ဂီၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိစံးဘျုးက့ၤကစၢ်ယွၤ လၢကစၢ်ယွၤဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ်အသီတနံၤ, ကစၢ်ယွၤပာ်မူပှၤတနံၤညါအံၤ, ပတဲဘၣ်ကစၢ်ယွၤလၢတၢ်ဘျုးဒံး. ကစၢ်ယွၤပာ်မူပှၤတနံၤညါအံၤ, ပစံးထီၣ်ပတြၢၤဘၣ်ကစၢ်ယွၤဒံး. ကစၢ်ယွၤပာ်မူပှၤတနံၤညါအံၤန့ၣ် အိၣ်ဒီးအတၢ်တိာ်ဖးဒိၣ်လၢပဖီခိၣ်. ကစၢ်ယွၤဟ့ၣ်ပှၤတၢ်အါန့ၢ်ဒံးပဃ့, ကစၢ်ယွၤဂ့ၤဝဲတခီတၢၤ, လၢကစၢ်ယွၤအဘျုးအဖှိၣ်အဃိ, နၤဒီးယၤပမူဒံး. ကစၢ်ယွၤကလုၢ်ကထါတဲဝဲဒၣ်လၢ သဆၣ်ထီၣ်လိာ်သုခံ, ဟ့ၣ်ဂံၢ်ဟ့ၣ်ဘါလိာ်သးလၢတၢ်မ့ၢ်တၢ်တီ. ဖဲပအိၣ်မူအခါ, ပကတိၤတၢ်လၢဟီၣ်ခိၣ်အါမး, ပကတိၤတၢ်လၢတၢ်မ့ၢ်တၢ်တီန့ၣ်စှၤ. ဘၣ်ဆၣ်န့ၣ် လံာ်စီဆှံတဲဝဲဒၣ်လၢ ဟ့ၣ်ဂံၢ်ဟ့ၣ်ဘါလိာ်သး, တၢ်လၢနဒိးန့ၢ်န့ၣ် ရှဲဆူပှၤအဂၤအိၣ်. ဒီပုၢ်ဝဲၢ်တနံၤညါအံၤ, ယအဲၣ်ဒိးဟဲရှဲဒီးနၤ ကစၢ်ယွၤကလုၢ်ကထါ, ကစၢ်ယွၤတအဲၣ်ဒိးဆံးအါစှၤတၢ်ဘၣ်. ကစၢ်ယွၤအဲၣ်ပှၤဒ်သိးသိးလီၤ. ပလုၢ်ပပှ့ၤဒ်သိးသိးလီၤ. သ့ၣ်ညါလီၤနသးလၢနမ့ၢ်ယွၤအဖိ, ကစၢ်ယွၤဃုထၢနၤ, ကစၢ်ယွၤပာ်မူနၤ, လၢနကကဲထီၣ်တၢ်ကပီၤလၢကစၢ်ယွၤအဂီၢ်. ကစၢ်ယွၤတကွၢ်တလီၤပှၤကညီတဂၤဒီးတပာ်ထီၣ်ထီပှၤတဂၤဘၣ်. ကစၢ်ယွၤအဲၣ်ဝဲအစုတၢ်ဘၣ်တ့ခဲလၢာ်လီၤ. ကစၢ်ယွၤလီၤကိးဝဲလၢ အစုတၢ်ဘၣ်တ့ခဲလၢာ်န့ၣ် ကစံးထီၣ်ပတြၢၤအီၤလီၤ. ဒီပုၢ်ဝဲၢ်တနံၤညါအံၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ ကစၢ်ယွၤကလုၢ်ကထါလၢ ဘၣ်ဃးလၢတၢ်ဘျုးတၢ်ဖှိၣ်လၢပလီၢ်ကီန့ၣ် ပကဘၣ်ဆီၣ်လီၤသး, ကစၢ်ယွၤကလုၢ်ကထါတဲဝဲဒၣ်. တနံၤညါ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤဖဲလံာ်ယၤကိာ်အဆၢဒိၣ် 4 န့ၣ်, လံာ်ယၤကိာ်အဆၢဒိၣ် 4 စးထီၣ်ဖဲဆၢဖိ 6 န့ၣ် တဲဒၣ်, မ့ၢ်ဟ့ၣ်လီၤတၢ်အဘျုးအဖှိၣ်အါတက့ၢ်သတးဒီး စံးဝဲဒၣ်တဲဒၣ်, ယွၤထီဒါပှၤပာ်ထီၣ်ထီအသး. ပှၤလၢအပာ်ထီၣ်ထီသးန့ၣ် ကစၢ်ယွၤထီဒါဝဲ. ပတၢ်အိၣ်မူပူၤတဘျီတခီၣ်န့ၣ် ပပာ်ထီၣ်ထီဘၣ်ပသးက့ၤ, ဘၣ်ဆၣ်န့ၣ် ဆီၣ်လီၤက့ၤပသး. လံာ်စီဆှံတဲဒၣ်လၢတၢ်မ့ၢ်တၢ်တီ ယွၤထီဒါပှၤပာ်ထီၣ်ထီသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤလၢအဆီၣ်လီၤသး. ပှၤလၢအဆီၣ်လီၤသးန့ၣ် ကစၢ်ယွၤဟ့ၣ်ဝဲလၢတၢ်ဘျုးတၢ်ဖှိၣ်. နၤဒီးယၤ ပတၢ်အိၣ်မူ ပမ့ၢ်ပာ်ထီၣ်ထီသးဒီး ပကဆီၣ်လီၤက့ၤပသး. ဆူမဲာ်ညါန့ၣ်တဲဝဲ, မ်ဒ်န့ၣ်ဒီးပာ်သုသးလၢယွၤအဖီလာ်တက့ၢ် တဲဒၣ်. ပတၢ်အိၣ်မူန့ၣ် ပကဘၣ်ပာ်သးလၢကစၢ်ယွၤအဖီလာ်. နၤဒီးယၤန့ၣ် ပမ့ၢ်ဒၣ်စုတၢ်ဘၣ်တ့, ပမ့ၢ်ယွၤအဖိ ပကဘၣ်ပာ်ပသးလၢကစၢ်ယွၤအဖီလာ်. မ်ဒ်န့ၣ်ဒီးပာ်သုသးလၢယွၤအဖီလာ်တက့ၢ်, ထီဒါမုၣ်ကီၤလံၢ်တက့ၢ်, ဒီးကဃ့ထီၣ်ကွံာ်လၢသုအိၣ်လီၤ. နၤဒီးယၤန့ၣ် ပကဘၣ်ပာ်ပသးလၢကစၢ်ယွၤအဖီလာ်မးဒီး ပကဘၣ်ထီဒါမုၣ်ကီၤလံၢ် တဲဒၣ်. ဝံၤဘၣ်ဒီးမုၣ်ကီၤလံၢ်န့ၣ် ကဃ့ထီၣ်ကွံာ်လၢသုအိၣ်, လံာ်စီဆှံတဲဒၣ်. ပမ့ၢ်ပာ်သးလၢယွၤအဖီလာ်န့ၣ် ပမ့ၢ်ထီဒါမုၣ်ကီၤလံၢ်န့ၣ် မုၣ်ကီၤလံၢ်ကဃ့ထီၣ်ကွံာ်လၢအိၣ်. ပမ့ၢ်ပာ်ထီၣ်ထီသးန့ၣ် ယွၤထီဒါပှၤလၢအပာ်ထီၣ်ထီသး, လံာ်စီဆှံတဲဝဲ. အဃိန့ၣ် ပမ့ၢ်ပာ်သးလၢယွၤအဖီလာ် ပမ့ၢ်ဆီၣ်လီၤသး, မ့ၢ်ဆီၣ်လီၤသးလၢယွၤအဖီလာ်မးဒီး ပထီဒါမုၣ်ကီၤလံၢ်ကန့ၢ်ဒီး မုၣ်ကီၤလံၢ်မး မုၣ်ကီၤလံၢ်ကဃ့ထီၣ်ကွံာ်ဝဲလီၤ. ဆူမဲာ်ညါန့ၣ်တဲဒၣ်, သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. လၢပတၢ်အိၣ်မူပူၤနၤဒီးယၤ ပကဘၣ်သုးဘူးသးလၢကစၢ်ယွၤအအိၣ်, ကစၢ်ယွၤကသုးဘူးသးလၢပှၤ. တဘျီတခီၣ်န့ၣ် ကစၢ်ယွၤန့ၣ်အိၣ်ဖဲလဲၣ်, ပလဲၤယံၤထီၣ်ဒီးကစၢ်ယွၤ, ပလဲၤယံၤထီၣ်ဒီးကစၢ်ယွၤလီၤဒီး ပဘၣ်တၢ်ကီတၢ်ခဲလီၤ, ပတဲလၢကလဲၣ် ကစၢ်ယွၤတဂၤတအဲၣ်ပှၤဘၣ်ဟီဧါ. အနီၢ်ကီၢ်န့ၣ် ကစၢ်ယွၤအိၣ်ဖဲလဲၣ်, လၢပှၤဟီပလဲၤယံၤထီၣ်လီၤဒ်န့ၣ်. အဃိန့ၣ် ပမ့ၢ်လဲၤယံၤထီၣ်ဒီးကစၢ်ယွၤန့ၣ် ဟဲက့ၤသုးဘူးသးဆူကစၢ်ယွၤအအိၣ်, နမ့ၢ်သုးဘူးသးဆူကစၢ်ယွၤအအိၣ်န့ၣ် ကစၢ်ယွၤန့ၣ် ကသုးဘူးသးဆူနအိၣ်လီၤ. ဖဲနကလဲၤတၢ်တပူၤလၢ်န့ၣ် ကစၢ်ယွၤကလဲၤတၢ်ဒီးနၤလီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီက့ၤသုစုတက့ၢ်, လံာ်စီဆှံတဲဒၣ်. အခီပညီဒီး နၤယၤဒီးပကဲပှၤတၢ်ဒဲးဘးဖိလီၤ. မ့တမ့ၢ်လၢကစၢ်ယ့ၣ်ၡူးခရံာ်ပှ့ၤပှၤလၢအသွံၣ်ဘၣ်န့ၣ် ပတၢ်ဒဲးဘးတပျၢ်ဘၣ်. လၢကစၢ်ယ့ၣ်ၡူးခရံာ်ပှ့ၤပှၤလၢအသွံၣ်အဃိန့ၣ် ပတၢ်ဒဲးဘးန့ၣ်ပျၢ်. အဃိန့ၣ် လံာ်စီဆှံတဲ ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. မၤကဆှီသုစု ခီပညီလၢပစုတမ့ၢ်ပဖီၣ်သံးဧါ, မ့ၢ်ပတူကၤစ့နိဧါ, မ့ၢ်ပတၤကျိၣ်တၤစ့ဧါ, စုလၢအဝဲ ပဖီၣ်တၢ်တကဆှီဘၣ်အိၣ်ဒီးဒူၣ်, ပမၤတၢ်လၢအတဘၣ်ကစၢ်ယွၤသးဘၣ်န့ၣ်အိၣ်, တၢ်တၤကျိၣ်တၤစ့ရဲၣ်န့ၣ်, ပဖီၣ်တၢ်မူၤတၢ်ဘှီး, ပဖီၣ်တၢ်မတၤဒ်လဲၣ်, တၢ်လၢအတဂ့ၤဘၣ်ဒိၣ်န့ၣ် သ့ကဆှီက့ၤသုစု, လံာ်စီဆှံတဲဘၣ်. ဝံၤလီၤန့ၣ် ဒီးပှၤသးခံဖျၢၣ်သ့ၣ်ဧၢ, မၤကဆှီက့ၤသုသးတက့ၢ်. ပှၤလၢအသးခံဖျၢၣ်သ့ၣ်ဧၢ, မၤကဆှီသုသးတက့ၢ်. ပသးန့ၣ် အိၣ်ခံဖျၢၣ်ဧါ, လံာ်စီဆှံတဲဝဲဒၣ် ပဘၣ်မၤကဆှီက့ၤ, မ့ၢ်လၢပသး ဝဲတဖျၢၣ်န့ၣ်မ့ၢ်ဆိကမိၣ်တၢ်လၢအဂ့ၤန့ၣ် ဝဲတဖျၢၣ်န့ၣ် ပဆိကမိၣ်လၢတဂ့ၤဘၣ်. ဝဲတဖျၢၣ်န့ၣ်မ့ၢ်ဆိကမိၣ်လၢတဲအီၣ်ပှၤဂ့ၢ် ဝဲတဖျၢၣ်န့ၣ် ကတဲတဲတဂ့ၤတဂ့ၤဘၣ်. ပသးလၢအအိၣ်ဒ်သိး တၢ်တကဆှီဘၣ်ဒိၣ်န့ၣ် ပဘၣ်မၤကဆှီက့ၤ. တဘျီတခီၣ်န့ၣ် ပပာ်သးအါကဆှီလံ, တဘျီတခီၣ်န့ၣ် ပတဲကမၣ်ဒီးပှၤညီဒီး ပဆိကမိၣ်ကမၣ်ဒီးပှၤညီဒီး ပယၢကမၣ်ဒီးပှၤတၢ်အိၣ်မူဒီး ပထံၣ်လီၤက့ၤပကစၢ်တၢ်အိၣ်မူဘၣ် ပှၤဂၤတၢ်အိၣ်မူတဘၣ်ဘၣ်. အဃိန့ၣ် ပသးမ့ၢ်အိၣ်ဒ်န့ၣ်တဖၣ်ဒီး သးလၢအမိၢ်န့ၢ်တၢ် သးလၢအတဆီၣ်သး သးလၢအပျၢ်ပှၤတၢ်ကမၣ်သ့ၣ်တဖၣ်န့ၣ် မၤကဆှီက့ၤ. ကစၢ်ယွၤကလုၢ်ကထါတဲလၢပကဘၣ်မၤကဆှီက့ၤ ပသးသ့ၣ်တဖၣ်န့ၣ် ဒီးန့ၣ် ဆီၣ်လီၤသုသးလၢယွၤအမဲာ်ညါတက့ၢ် ဒီးကပာ်ထီၣ်ထီသုလီၤ. ပမ့ၢ်ဆီၣ်လီၤသးလၢကစၢ်ယွၤအမဲာ်ညါ ပတၢ်အိၣ်မူ ပတၢ်လဲၤကျဲ ပမ့ၢ်ဆီၣ်လီၤသးလၢကစၢ်ယွၤအမဲာ်ညါန့ၣ် တဲဒၣ် ကစၢ်ယွၤကပာ်ထီၣ်ထီပှၤ, ကစၢ်ယွၤကပာ်ထီၣ်ထီသုလီၤ တဲဒၣ်. ဒီပုၢ်ဝဲၢ်သ့ၣ်ဧၢ, သုတစံးအၢလိာ်သုသးတဂ့ၤ. လံာ်စီဆှံတဲဒၣ် ပမ့ၢ်တၢ်တမံၤဃီ, ပမ့ၢ်ဒီပုၢ်ဝဲၢ်, ပမ့ၢ်တၢ်တမံၤဃီလၢခရံာ်ပူၤလီၤ. ပတဘၣ်စံးအၢစံးသီလိာ်ပသးဘၣ် လံာ်စီဆှံတဲဒၣ်. တဘျီတခီၣ်န့ၣ် ပကတိၤဘၣ်ပှၤဂ့ၢ်အိၣ်ယၤ, ကတိၤဘၣ်, ပတတဲဆါဘၣ်ပှၤညီယၤ တဲဆါဘၣ်. ပှၤဃၣ်ဃၢၤမးတတဲပှၤယၤ တဲဝဲ, ပှၤတတဲအၢပှၤယၤ ပှၤတစံးအၢစံးသီပှၤယၤ စံးဝဲ. ဘၣ်မနုၤလဲၣ်, လံာ်စီဆှံတဲလၢ တဘၣ်စံးအၢစံးသီလိာ်သုသးဘၣ်. ပမ့ၢ်စံးအၢဘၣ်ပှၤညီဒီး ပဃ့ပျၢ်လၢပှၤကစၢ်မ့ၢ်အိၣ်မ့ၢ်တသ့ဘၣ်ဒီး ဃ့ပျၢ်လၢကစၢ်ယွၤအိၣ်. အဃိန့ၣ် ပတဘၣ်စံးအၢစံးသီလိာ်ပသးဘၣ် ဖဲပအိၣ်မူအခါ. ပှၤလၢအစံးအၢဒီပုၢ်ဝဲၢ်ဒီး စံၣ်ညီၣ်ဒီပုၢ်ဝဲၢ်န့ၣ် စံးတၢ်သိၣ်တၢ်သီဒီးစံၣ်ညီၣ်တၢ်လီၤ တဲဒၣ်. စံးအၢတၢ်သိၣ်တၢ်သီဒီးစံၣ်ညီၣ်တၢ်လီၤ. ဒီးနမ့ၢ်စံၣ်ညီၣ်တၢ် တၢ်သိၣ်တၢ်သီဒီး နမ့ၢ်ပှၤစံၣ်ညီၣ်တၢ်, ဒီးတမ့ၢ်ဘၣ်ပှၤစူၢ်တၢ်သိၣ်တၢ်သီဘၣ်. ပှၤဟ့ၣ်တၢ်သိၣ်တၢ်သီဒီးတၢ်စံၣ်ညီၣ်န့ၣ်အိၣ်ဝဲတဂၤလီၤ. အဝဲဒၣ်န့ၣ် အုၣ်က့ၤခီၣ်က့ၤတၢ်သ့ ဒီးမၤဟးဂီၤတၢ်သ့လီၤ. ပှၤလၢအစံၣ်ညီၣ်ပှၤဂၤနဲဒၣ်အံၤ နမ့ၢ်မတၤလဲၣ်. ပှၤလၢအစံၣ်ညီၣ်တၢ်န့ၣ်အိၣ်တဂၤလီၤ တဲဒၣ်. အဝဲန့ၣ်မ့ၢ်ပှၤလၢအုၣ်က့ၤခီၣ်က့ၤတၢ်သ့ မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. နၤဒီးယၤန့ၣ် ပကဘၣ်အိၣ်ဖျါလၢခရံာ်စံၣ်ညီၣ်တၢ်အလီၢ်ပစိာ်အမဲာ်ညါခဲလၢာ်လီၤ. ဒ်သိးပဒိးတၢ်ဂ့ၤမ့ၢ်ဂ့ၤ, ပမၤတၢ်အၢမ့ၢ်ဂ့ၤ, ဒ်ပမၤတၢ်လၢပနီၢ်ခိနီၢ်ခီန့ၣ် ပကဘၣ်က့ၤအိၣ်ဖျါလၢကစၢ်ယ့ၣ်ၡူးခရံာ်အစံၣ်ညီၣ်တၢ်အလီၢ်ပစိာ်မဲာ်ညါကိးဂၤဒဲးလီၤ. ပဟးစံၣ်ညီၣ်ပှၤညီတသ့ဘၣ်. လံာ်စီဆှံတဲ နကစံၣ်ညီၣ်ပှၤညီ နမ့ၢ်မတဂၤလဲၣ်. ပစံၣ်ညီၣ်ပှၤညီတသ့ဘၣ်. လံာ်စီဆှံတဲဝဲ အခီပညီန့ၣ် တၢ်ကမၤအသးခံအီၤအဂီၢ်န့ၣ် နတသ့ၣ်ညါဘၣ်. အဒိ ယတဲတၢ်ခါတဲတဲ ခဲမုၢ်ဆ့ၣ် တၢ်ကမၤအသးဒီးယၤဒ်လဲၣ် ယတသ့ၣ်ညါဘၣ်. ပှၤတနီၤနီၤ တနံၤညါအံၤ နထံၣ်ဘၣ်ကနၤ ခဲမုၢ်ဆ့ၣ် ကစၢ်ယွၤဟံးထီၣ်အသးသမူသ့, ခဲမုၢ်ဆ့ၣ်အတၢ်အိၣ်မူလဲၤလၢတၢ်ဟးဂီၤသ့, ခဲမုၢ်ဆ့ၣ်အသး နတထံၣ်ဘၣ်လၢၤဘၣ်သ့. အဃိန့ၣ် တၢ်ကမၤအသးလၢခဲမုၢ်ဆ့ၣ်န့ၣ် နတသ့ၣ်ညါဘၣ်. ဖဲနအိၣ်မူတနံၤညါတဲကစၢ်ယွၤတၢ်ဘျုး, ဖဲနအိၣ်မူတနံၤညါစံးထီၣ်ပတြၢၤကစၢ်ယွၤ, ဖဲနအိၣ်မူတနံၤညါတဲဖျါထီၣ်ကစၢ်ယွၤတၢ်မၤဂ့ၤမၤဝါ, ခဲမုၢ်ဆ့ၣ်န့ၣ် တၢ်ကမၤအသးဒီးနၤဒ်လဲၣ်နတသ့ၣ်ညါဘၣ်. ဆိးသီဒီးဘါထုကဖၣ်တၢ် ကစၢ်ကဟဲမုၢ်နံၤဖဲလဲၣ် ပတသ့ၣ်ညါဘၣ်. အဃိန့ၣ် ခဲမုၢ်ဆ့ၣ်မးပတသ့ၣ်ညါဘၣ်. လံာ်စီဆှံတဲဒၣ်အဃိန့ၣ် တၢ်ကမၤအသးခဲမုၢ်ဆ့ၣ်န့ၣ် ပတသ့ၣ်ညါဘၣ်. ဖဲတၢ်ဆၢကတီၢ်အိၣ်ခါန့ၣ် ဒီပုၢ်ဝဲၢ် တဲဖျါထီၣ်ကစၢ်ယွၤတၢ်မၤဂ့ၤမၤဝါ အဂ့ၢ်ဒ်အံၤ တဲဝဲ, သုသးသမူန့ၣ်မ့ၢ်မနုၤလဲၣ်. ပသးသမူန့ၣ်မ့ၢ်မတၤဒ်လဲၣ်. လံာ်စီဆှံတဲဒၣ် လၢအမဲာ်ညါန့ၣ်ကွဲးဒၣ် မ့ၢ်တၢ်ဘှ့ၣ်လၢအအိၣ်ဖျါတစိၢ်ဖိလၢအလီၢ်ခံန့ၣ်ဒ်လဲၣ်. မ့ၢ်ဘှ့ၣ်ဒၣ်လီၤ. လံာ်စီဆှံတဲပသးသမူ မ့ၢ်တၢ်ဘှ့ၣ်လၢအအိၣ်ဖျါတစိၢ်ဖိ, ဒီးလၢခံန့ၣ် ဒ့ကွံာ်ဝဲလီၤ. ပသးသမူန့ၣ်ဒ်သိးဘှ့ၣ်လီၤတဲဒၣ် တပျၢ်ဖိန့ၣ် ဒ့ကွံာ်လီၤ. အဃိန့ၣ် ဖဲလၢပအိၣ်မူဆၢကတီၢ်န့ၣ် ဆီၣ်လီၤပသး, ပမ့ၢ်ဆီၣ်လီၤပသးန့ၣ် ယွၤကလုၢ်ကထါကစၢ်ယွၤန့ၣ် အဘျုး အကဟ့ၣ်လီၤပှၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါ. ပမ့ၢ်ဆီၣ်လီၤသးန့ၣ် ပထီဒါမုၣ်ကီၤလံၢ်ဒီးပကမၤနၢၤမုၣ်ကီၤလံၢ်. ပမ့ၢ်ဆီၣ်လီၤသးလၢကစၢ်ယွၤအမဲာ်ညါန့ၣ် ကစၢ်ယွၤန့ၣ်ကပာ်ထီၣ်ထီပှၤ. ပတၢ်အိၣ်မူနၤဒီးယၤ ပတဂ့ၤန့ၢ်လီၤပသးနီတဂၤဘၣ်. အရ့ဒိၣ်ကတၢၢ်လၢ ပကဘၣ်ဆီၣ်လီၤသး, တၢ်ခဲလၢာ် ဆီၣ်လီၤသးတဂၤန့ၣ် န့ၢ်တၢ်လီၤ. ကဲဝဲတဘျီတခီၣ်ပဆီၣ်လီၤသးန့ၢ်ဧါ တန့ၢ်ဘၣ်, ပဆီၣ်လီၤသးကဲဧါ တကဲဘၣ်. ပှၤမ့ၢ်တဲပှၤတထံၣ် ပဘၣ်သးက့ၤတဲတထံၣ်, ပှၤမ့ၢ်တဲစဲး ပဘၣ်တဲခံ ဘၣ်သးတဲခံစဲးသၢစဲး. အဝဲန့ၣ် ဆီၣ်လီၤသးမ့ၢ်တန့ၢ်ဘၣ် လၢကစၢ်ယ့ၣ်ၡူးခရံာ်မံၤန့ၣ် ယဆီၣ်လီၤသးန့ၢ် နဘၣ်တဲယၤန့ၣ် အဝဲန့ၣ်နဆီၣ်လီၤသးန့ၢ်လီၤ ဒီပုၢ်ဝဲၢ်. ကစၢ်ယ့ၣ်ၡူးခရံာ်တဲ သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ. အဝဲန့ၣ် ယိၤဟၣ် 14 အဆၢဖိ 14 န့ၣ်, သုမ့ၢ်ဃ့တၢ်တမံၤမံၤလၢယမံၤ ယကမၤလီၤ. ကစၢ်ယ့ၣ်ၡူးခရံာ်အၢၣ်လီၤအီလီၤတၢ်ဒီးပှၤ ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်. အဃိန့ၣ် ကစၢ်ယ့ၣ်ၡူးခရံာ် ပမ့ၢ်ကွၢ်လၢကစၢ်ယ့ၣ်ၡူးခရံာ်အတၢ်အိၣ်မူစးလၢပှဲၤဟဲလီၤအိၣ်မူလၢဟီၣ်ခိၣ်န့ၣ် ဝဲဆီၣ်လီၤသးလဲၤလဲၤလီၤ. ဘၣ်တၢ်မၤတမျိုးတမျိုးတမံၤမံၤဆီၣ်လီၤသး. ပဝဲဒၣ်နၤယၤပှၤဟီၣ်ခိၣ်ဖိပှၤမ့ၢ်မၤပှၤယါန့ၣ် ပတူၢ်တကဲဘၣ်မ့ၢ်ဧါ, တူၢ်တကဲဘၣ်. တၢ်လၢပတူၢ်တကဲဘၣ်န့ၣ် ကစၢ်ယ့ၣ်ၡူးခရံာ်တူၢ်န့ၢ်ပဂီၢ်လံ. ပှၤမ့ၢ်တဲဆါပှၤ ပှၤမ့ၢ်ဒုၣ်ဒွဲၣ်ပှၤန့ၣ် အဘၣ်ဝဲမုာ်ဧါ တမုာ်ဘၣ် အဆါယၤဆါ. ဘၣ်ဆၣ်န့ၣ် ပမ့ၢ်ဆိကမိၣ်က့ၤလၢ ကစၢ်ယ့ၣ်ၡူးခရံာ်န့ၣ် လၢပဃိန့ၣ် ပှၤတီၢ်န့ၣ် အဆါဒိၣ်န့ၢ်ပှၤတဲဆါပှၤဒံး. ပှၤတီၢ်ပှၤဖျ့န့ၣ် တထံၣ်န့ၣ် ပှၤထုးအီၤတထံၣ်န့ၣ် ဆါခံထံၣ်ခံထံၣ်. ပဝဲဒၣ်န့ၣ် ပှၤတဲဆါပှၤမး ပတူၢ်တကဲဘၣ်. အဃိန့ၣ် ပှၤမ့ၢ်တဲဆါပှၤန့ၣ် ပဘၣ်ဆိၣ်ဂ့ၤလီၤ. အဃိန့ၣ် ယတၢ်ဟ့ၣ်ဂံၢ်ဘါတနံၤညါအကဲဝဲ နမ့ၢ်ဆီၣ်လီၤသးန့ၣ် ကစၢ်ယွၤအဘျုးအဖှိၣ်ကဘၣ်နၤ, ကစၢ်ယွၤကပာ်ထီၣ်ထီနၤ. နမ့ၢ်ဆီၣ်လီၤသးလၢယွၤအဖီလာ်န့ၣ် နထီဒါမူကီးလံကန့ၢ်. ဒီပုၢ်ဝဲၢ် ကစၢ်ယွၤန့ၣ် အဝဲတအဲၣ်ဒိးဆံးတၢ်ဘၣ်, ကစၢ်ယွၤအဲၣ်ပှၤဒ်သိးသိးလီၤ. ကစၢ်ယွၤပှ့ၤက့ၤပှၤလၢ အဘျုးအဖှိၣ်ဒ်သိးသိးလီၤ. နၤဒီးယၤဖဲပအိၣ်မူအဆၢကတီၢ်န့ၣ် ပတၢ်ဆၢကတီၢ်တၢ်ခွဲးတၢ်ယာ်အိၣ်, ပဟ့ၣ်သဆၣ်ထီၣ်လီၤပခံ. တနံၤညါအံၤ ယအဲၣ်ဒိးဟ့ၣ်နၤ တၢ်ကတိၤတဖျၢၣ်လၢ ဆီၣ်လီၤနသးလၢယွၤအဖီလာ်. နီၣ်ဂံၢ်တၢန့ၣ် အဲၣ်ကစၢ်ယွၤ ဒီးအဲၣ်ပှၤလၢနဃၢၤ, မ်ယွၤကဆိၣ်ဂ့ၤ အကလုၢ်ကထါဒီး ဆိၣ်ဂ့ၤသုကိးဂၤဒဲးတက့ၢ်.